ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ် ယကတဲဒုးသ့ၣ်ညါသုတၢ်ကစီၣ်ဖိသၢယုၢ်မ့ၢ်နီၤ. တၢ်ကစီၣ်တၢဒုန့ၣ် မ့ၢ်ဝဲဒၣ် သုးမီၤစိရိၤပာ်ဒ့ၣ်ပာ်ကမၣ်စံးဝဲလၢ KNU ဟံးန့ၢ်ဝဲကျိၣ်စ့ဒီး ဒီသဒၢဝဲဒၣ် ကြားဖြတ် တၢ်မၤတဖၣ်အဂ့ၢ်အံၤ KNU သမၢဝဲဒၣ်န့ၣ်လီၤ. ဒီးတၢ်ကစီၣ်ခံတယုၢ်အီၤဒုန့ၣ်မ့ၢ်ဝဲဒၣ် သုးမီၤစိရိၤဘၣ်ယိၣ်ဝဲဒၣ်လၢ KNLA ဒီး PDF သ့ၣ်တဖၣ် ကဟဲနုာ်လီၤဆူရၤမတံဝ့ၢ်ပူၤအဃိ ပာ်ဖှိၣ်အသးဒီး DKBA BGF တဖၣ်ဒီး ဟံးန့ၢ်ဝဲ ဝ့ၢ်တၢ်ဘံၣ်တၢ်ဘၢအဂ့ၢ်စံးဝဲဒၣ်န့ၣ်လီၤ. ဒီးတၢ်ကစီၣ်သၢယုၢ်တယုၢ်အီၤဒုန့ၣ်မ့ၢ်ဝဲဒၣ် DKBA ဒီးခိၣ်နၢ်ဒိၣ်ထီယဲၢ်ဂၤလၢ ဘၣ်ထွဲဒီးရၤမတံ ကြားဖြတ် တၢ်မၤတဖၣ် EU ဟံးအရ့တြီဃာ်ဝဲဒၣ်န့ၣ်လီၤ. ဒီးတၢ်ကစီၣ်လွံၢ်ယုၢ်တယုၢ်အီၤဒုန့ၣ်မ့ၢ်ဝဲဒၣ် သုးမီၤစိရိၤ ခမရ 557 သုးရ့ၣ်အပူၤ သုးဖိတဂၤ ဟဲဟ့ၣ်လီၤအသးဆူ KNLA အိၣ်ဃုာ်ဒီးတၢ်စုကဝဲၤတဖၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်တၢဒုန့ၣ်မ့ၢ်ဝဲဒၣ် သုးမီၤစိရိၤပာ်ဒ့ၣ်ပာ်ကမၣ်စံးဝဲလၢ KNU ဟံးန့ၢ်ဝဲကျိၣ်စ့ဒီး ဒီသဒၢဝဲဒၣ် ကြားဖြတ် တၢ်မၤတဖၣ်တၢ်ဂ့ၢ်အံၤ KNU သမၢဝဲဒၣ်န့ၣ်လီၤ. ကီၢ်ကၠီၣ်တဲၣ် ကီၢ်သူလ့ၤကီၢ်ဆၢ ကြားဖြတ် တၢ်မၤတဖၣ်အံၤ KNU စုတီၤဖီလာ် KNLA သုးတဖၣ် ဟံးန့ၢ်ဝဲကျိၣ်စ့ဒီး ဒီသဒၢဝဲအဂ့ၢ် သုးမီၤစိရိၤထုးထီၣ်ပာ်ဖျါဝဲဒၣ် အံၤမ့ၢ်ဝဲဒၣ် တၢ်ဂ့ၢ်လၢ အခီၣ်ထံးခီၣ်ဘိတအိၣ်ဒီး မ့ၢ်ဒၣ်တၢ်ပာ်ဒ့ၣ်ပာ်ကမၣ်အဂ့ၢ် KNU ထုးထီၣ်ပာ်ဖျါဝဲဒၣ်ဖဲ လါယူၤလံ 31 သီအနံၤန့ၣ်လီၤ. မုၢ်ထီၣ်ကလံၤထံးတၢ်လီၢ်လၢတၢ်ထီဒါဝဲ သုးမီၤစိရိၤအပူၤ ပှၤလၢတီခိၣ်ရိၣ်မဲလၢအမ့ၢ် KNU အသုးအသ့ၣ်အလၤကပီၤကလီၤကွံာ်ဝဲအဂီၢ် သုးမီၤစိရိၤမၤဝဲဒၣ်အဂ့ၢ် KNU ပှၤကတိၤတၢ်ပၢ ပဒိၣ်စီၤကျၢၤစ့ စံးဝဲဒၣ်န့ၣ်လီၤ. သုးမီၤစိရိၤတၢ်ထုးထီၣ်ပာ်ဖျါ ဖဲလါယူၤ 28 သီအပူၤ ကညီကီၢ်စဲၣ်ရၤမတံကီၢ်ဆၣ်အပူၤ လၢတၢ်ဒုးမၤဟးဂီၤကွံာ်ဝဲဒၣ် ကြားဖြတ် တၢ်မၤတဖၣ် ဖဲလါယူၤလံဒီတလါအပူၤ သုးမီၤစိရိၤဒီး KNLA တၢ်ပၢၢ်ဆၢသုးပာ်ဖှိၣ်တဖၣ် အဘၢၣ်စၢၤတၢ်ဒုးကဲထီၣ်ဝဲဒၣ်ယဲၢ်ဘျီအဂ့ၢ် ပာ်ဖျါထီၣ်ဝဲဒၣ်န့ၣ်လီၤ. ဖဲလါယူၤလံ 25 သီန့ၣ် ကၠီၤကဲဟီၣ်ကဝီၤအပူၤ ဘၣ်တၢ်ဖီၣ်န့ၢ်ဝဲဒၣ် ကြားဖြတ် တၢ်သူၣ်ထီၣ်နွံဖျၢၣ်ဒီး ပၣ်ဃုာ်ဝဲဒီးတရူးထံဖိကီၢ်ဖိ 620 ဂၤဒီး ကြားဖြတ် ပှၤမၤတၢ်ဖိတဖၣ်ခဲလၢာ်အဂၤ 777 ဂၤအဂ့ၢ်စံးဝဲဒၣ်န့ၣ်လီၤ. ဒီးတၢ်မၤတဖၣ်အံၤ KNLA ဒီး PDF တဖၣ်ဟံးန့ၢ်ဝဲတၢ်ဘံၣ်တၢ်ဘၢအဂ့ၢ် သုးမီၤစိရိၤပာ်ဒ့ၣ်ပာ်ကမၣ်ဝဲဒၣ်န့ၣ်လီၤ. လါယူၤလံ 31 သီ တၢ်ထုးထီၣ်ပာ်ဖျါအပူၤ သုးမီၤစိရိၤထံၣ်န့ၢ်ဝဲ ကြားဖြတ် တၢ်မၤတဖၣ်အံၤ တမ့ၢ်အိၣ်ဝဲလၢ KNU တၢ်ပၢဟီၣ်ကဝီၤပူၤဘၣ်ဒီး အိၣ်ဝဲဒၣ်လၢ သုးမီၤစိရိၤအသိၣ်မှံၤကရၢလၢ အမ့ၢ် DKBA ဟီၣ်ကဝီၤပူၤဒီး ဘၣ်တၢ်တိၢ်ခိၣ်ရိၣ်မဲအီၤလၢ DKBA သုးရိၣ်မဲခိၣ်ကျၢၢ် ဆီဆၣ်အီၤအဂ့ၢ် စံးဝဲဒၣ်န့ၣ်လီၤ. တကးဒံးဘၣ် ကၠီၤကဲဟီၣ်ကဝီၤ ထၣ်ဆၣ်အမံၤ ကြားဖြတ် တၢ်မၤလီၢ်လၢအမံၤ လၢမံၤဒိၣ်သၣ်ဒိၣ်အံၤ DKBA မုၢ်ကျိၤဝဲၤကွာ်မူဒါခိၣ် စဲကၠီၤလဲၣ်အနီၢ်ကစၢ်တီခိၣ်ရိၣ်မဲဝဲဒၣ်န့ၣ်လီၤ. EU စ့ၢ်ကီး ဖဲလါယူၤလံအသီ 30 အနံၤ ထုးထီၣ်ပာ်ဖျါဝဲဒၣ်လၢ တြီဃာ်ဟံးဝဲ DKBA အရ့န့ၣ်လီၤ. DKBA အံၤ ဖဲကီၢ်ကၠီၣ်တဲၣ် ကီၢ်သူလ့ၤကီၢ်ဆၢ အဝဲသ့ၣ်တၢ်ပၢဟီၣ်ကဝီၤပူၤ ဒ်သိးဒီး ကြားဖြတ် တၢ်မၤတဖၣ် ကလဲၤတရံးသးအဂီၢ်ဟံးန့ၢ်ဝဲတၢ်ဘံၣ်တၢ်ဘၢတကးဒံးဘၣ် ပှၤလၢတၢ်ကူၣ်လဲၤမၤကၤအီၤ ဒီးတုၤဆူ ကြားဖြတ် တၢ်မၤအပူၤတဖၣ်စ့ၢ်ကီး မၤအၢမၤသီဝဲအဂ့ၢ် EU လံာ်ထုးထီၣ်ပာ်ဖျါအပူၤ ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ခံတယုၢ်အီၤဒုန့ၣ်မ့ၢ်ဝဲဒၣ် သုးမီၤစိရိၤဘၣ်ယိၣ်ဝဲဒၣ်လၢ KNLA ဒီး PDF သ့ၣ်တဖၣ် ကဟဲနုာ်လီၤဝဲဒၣ်ဆူ ရၤမတံဝ့ၢ်အပူၤအဃိ ပာ်ဖှိၣ်အသးဒီး DKBA BGF တဖၣ်ဒီး ဟံးန့ၢ်ဝဲတၢ်ဘံၣ်တၢ်ဘၢအဂ့ၢ်စံးဝဲဒၣ်န့ၣ်လီၤ. ကညီကီၢ်စဲၣ်ရၤမတံဝ့ၢ်ပူၤ သုးမီၤစိရိၤတဖၣ်ဘၣ်ယိၣ်ဝဲဒၣ်လၢ KNLA ဒီး PDF သ့ၣ်တဖၣ် ကဟဲနုာ်ဝဲအဃိ သုးမီၤစိရိၤပာ်ဖှိၣ်အသးဒီး DKBA BGF တဖၣ်ဒီး ဟံးန့ၢ်ဝဲ ဝ့ၢ်တၢ်ဘံၣ်တၢ်ဘၢအဂ့ၢ် သုးမီၤစိရိၤ ထံလီၢ်ကီၢ်ပူၤ ဝဲၤကျိၤကိတိာ် မ့ၢ်သူးစံးဝဲဒၣ်န့ၣ်လီၤ. ရၤမတံကီၢ်ဆၣ်အပူၤ သုးခိၣ်ကျၢၢ်စိစီစတံ တီခိၣ်ရိၣ်မဲဝဲဒၣ် DKBA လၢဆဲးလီၤဝဲဒၣ်ဆူမုၢ်ကျါလၢ NCA ပူၤအံၤ ဟံးန့ၢ်ဝဲဒၣ်အခီၣ်တဃာ်ဖဲ ဆိစံမဲာ်သဝီပူၤ DKBA ဝဲၤလီၢ်ခိၣ်သ့ၣ်မ့ၢ်ဂ့ၤ, နီၣ်ဂံၢ် 1017 BGF ဒုးယၤခိၣ် သုးခိၣ်ဒိၣ် ဖိဒံဒံၣ် တီခိၣ်ရိၣ်မဲကရၢအံၤ ဟံးန့ၢ်ဝဲအခီၣ်တဃာ်ဖဲ ရၤမတံကီၢ်ဆၣ် မဲၢ်ပလံၤဒူသဝီကရူၢ် စယၣ်ဖၠူၤကီသဝီပူၤမ့ၢ်ဂ့ၤ, နီၣ်ဂံၢ် 1019 BGF ဒုးယၤခိၣ် သုးခိၣ်ဒိၣ်ဖိ စီၤကၠီၤဖီ တီခိၣ်ရိၣ်မဲကရၢအံၤ ဟံးန့ၢ်ဝဲအခီၣ်တဃာ်ဖဲ ရၤမတံကီၢ်ဆၣ် တၢ်အုးသဝီအပူၤလၢဟီၣ်ကဝီၤတၢ်ဘံၣ်တၢ်ဘၢအဂီၢ်ပာ်ဖှိၣ်အသးအဂ့ၢ် သုးမီၤစိရိၤစံးဝဲဒၣ်န့ၣ်လီၤ. ရၤမတံဝ့ၢ်တၢ်ဘံၣ်တၢ်ဘၢအဂီၢ် ပှၤဖီၣ်စုကဝဲၤကရၢလၢ ပာ်ဖှိၣ်အသးဒီး သုးမီၤစိရိၤတဖၣ်အံၤ အဝံၤဝီၤခိးတၢ်လၢမုၢ်နၤမုၢ်ဆါ ဒီးကျဲလၢဟဲနုာ်လီၤသ့ၣ်တဖၣ်အံၤ ပာ်လီၤဝဲဒၣ်တၢ်သမံသမိးတြဲၤတဖၣ်အဂ့ၢ် သုးမီၤစိရိၤစံးဝဲဒၣ်န့ၣ်လီၤ. ကတီၢ်ခဲအံၤ သုးမီၤစိရိၤတဖၣ်ဒ်သိး ကက့ၤဒိၣ်စိန့ၢ်ဝဲဒၣ် ကီၢ်ကၠီၣ်တဲၣ်ကီၢ်သူလ့ၤကီၢ်ဆၢဒီတဘိအဂီၢ် ဟဲထီၣ်ဒုးဝဲဒၣ်တၢ်ဖဲ KNLA ဒိၣ်စိဝဲဒၣ်ဟီၣ်ကဝီၤတဖၣ်လၢအမ့ၢ် ဝီၤလ့ၤ မ့လၢပၣ်ဖလူဒီး မဲၢ်ကနဲတဖၣ်ဒီး တၢ်ဒုးဆူၣ်ထီၣ်ဝဲဒၣ်န့ၣ်လီၤ. သုးမီၤစိရိၤဟဲထီၣ်ဒုးတၢ်အပူၤ DKBA BGF တဖၣ် ပာ်ဖှိၣ်အသးစ့ၢ်ကီးဒီး သုးမီၤစိရိၤတဖၣ်မၤဝဲ ကလံၤကျဲဒုးယၤတဖၣ် ကၤလီၤဝဲဒၣ် drone တဖၣ်အါမးန့ၣ်လီၤ. ဒီး KNLA PDF သုးဖိတဖၣ် ခီၣ်ဆၢဒုးဝဲဒၣ်အဃိ သုးမီၤစိရိၤတကပၤ တၢ်ဘၣ်ဒိသံကွံာ်ဝဲဒၣ်အါမးန့ၣ်လီၤ. ဘၣ်ဆၣ်ဒီးသုးမီၤစိရိၤတဖၣ် မၤအါထီၣ်ဝဲဒၣ်သုးဂံၢ်ဘါလၢသုးဖိသီတဖၣ်ဒီး ဟဲထီၣ်ဒုးကဒီးဝဲအဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ဒီးပကလဲၤတၢ်ကစီၣ်သၢယုၢ်တယုၢ်အီၤဒုန့ၣ် မ့ၢ်ဝဲဒၣ် DKBA ခိၣ်နၢ်ဒိၣ်ထီၣ်ယဲၢ်ဂၤလၢ ဘၣ်ထွဲဒီးရၤမတံ ကြားဖြတ် တၢ်မၤတဖၣ် EU ဟံးအရ့တြီဃာ်ဝဲဒၣ်န့ၣ်လီၤ. ဖဲလါယူၤလံအသီ 30 EU တၢ်ထုးထီၣ်ပာ်ဖျါအပူၤ ပာ်ဖျါထီၣ်ဝဲဒၣ်လၢ ဟံးအရ့တြီဃာ်ဝဲဒၣ် DKBA တၢ်ကရၢကရိအံၤဘၣ်ဆၣ်ဒီး မ့မ့ၢ် DKBA ပှၤဘၣ်မူဘၣ်ဒါယဲၢ်ဂၤအမံၤအံၤ တပာ်ဖျါဝဲလီၤလီၤဆီဆီဘၣ်န့ၣ်လီၤ. တဘျီအံၤ ပှၤလၢတၢ်ဟံးအရ့တြီဃာ်အီၤခဲလၢာ် နွံဂၤအကျါ တၢ်ပာ်ဖျါထီၣ်ထဲ Chan Sing ဒီး Jun Jun Biao အမံၤတဖၣ်န့ၣ်လီၤ. EU လံာ်တၢ်ပာ်ဖျါအသိး DKBA အံၤ ဒီသဒၢဟံးန့ၢ်ဝဲ ကြားဖြတ် တၢ်မၤလီၢ်တဖၣ်တၢ်ဘံၣ်တၢ်ဘၢ, ဟ့ၣ်ဝဲတၢ်ပျဲလၢ ကြားဖြတ် တၢ်မၤတဖၣ် ကလဲၤတရံးကဒီးအသးဒီး ဆီၣ်ထွဲမၤစၢၤဝဲဒၣ် တၢ်မၤကမၣ်ကွီၢ်မ့ၢ်ပှၤဘျးစဲတဖၣ် ကဟူးဂဲၤဖဲဟီၣ်ကဝီၤပူၤအဂ့ၢ် ပာ်ဖျါထီၣ်ဝဲဒၣ်န့ၣ်လီၤ. တဂၤဒံးဘၣ် မၤအၢမၤသီ မၤနးမၤဖှီၣ် ပှၤလၢအအိၣ်ဝဲဒၣ်ဖဲ ကြားဖြတ် တၢ်မၤလီၢ်ကရၢပူၤတဖၣ်ဒီး DKBA သုးဖိတနီၤ ဆှၢဝဲဒၣ် ပှၤလၢဘၣ်တၢ်ကူၣ်လဲၤမၤကၤအီၤတဖၣ်အစုဒီး တီၢ်ဝဲ မၤအၢမၤသီဝဲတဖၣ် ပၣ်ဃုာ်ဝဲဒၣ်အဂ့ၢ် EU စံးဝဲဒၣ်န့ၣ်လီၤ. တၢ်ဟံးဝဲဒၣ် DKBA အရ့ဒ် တမ့ၢ်ဝဲတၢ်ခီၣ်ထံးတဘျီဘၣ်န့ၣ်လီၤ. ဖဲ 2025 နံၣ် လါနိၣ်ဝ့ဘၢၣ် 12 သီနံၤ အမဲရကၤကျိၣ်စ့ဒီးတၢ်စုလီၢ်ခီၣ်ခိၣ်ဝဲၤကျိၤတြီဃာ်ဟံးအရ့လၢ အပၣ်ဃုာ်ဒီး DKBA ဒီး ခိၣ်နၢ်ဒိၣ်ထီၣ်တဖၣ်လၢအမ့ၢ် စီၤစတံ, စီၤစ့ဝ့, စီၤစၣ်အီၤဒီး ကၠီၤလဲၣ်တဖၣ်န့ၣ်လီၤ. အမဲရကၤကျိၣ်စ့ဒီးတၢ်စုလီၢ်ခီၣ်ခိၣ်ဝဲၤကျိၤ တၢ်ထုးထီၣ်ပာ်ဖျါအသိး ရၤမတံဝ့ၢ်အဃၢၤ ကၠၣ်ဆၣ် ကြားဖြတ် တၢ်မၤကရၢအံၤ စၣ်ကၠီၤလဲၣ်သူၣ်ထီၣ်ဝဲဒၣ်ဒီး တၢ်မၤဝဲန့ၣ်အပူၤ DKBA မၤန့ၢ်ဝဲဒၣ်တၢ်ဘၣ်ဘျုးတဖၣ်န့ၣ်လီၤ. တကးဒံးဘၣ် ဒံကိးဖၣ်အမံၤ ကြားဖြတ် တၢ်မၤလီၢ်တခါစ့ၢ်ကီး DKBA ခိၣ်နၢ်စီၤစတံအဖိခွါ အဲၣ်လံာ်ထူ တီခိၣ်ရိၣ်မဲဝဲအဂ့ၢ် တၢ်ကစီၣ်သန့တဖၣ် ပာ်ဖျါထီၣ်ဝဲဒၣ်ဘၣ်ဆၣ် လၢအမဲရကၤဒီး EU တၢ်တြီဃာ်အရ့အပူၤ တပၣ်ဃုာ်ဝဲဒၣ်ဘၣ်န့ၣ်လီၤ. EU တၢ်ဟံးအရ့အသိး ပှၤလၢတၢ်ဟံးအရ့တဖၣ် ဒီးတၢ်ကရၢကရိတဖၣ်အံၤ အတၢ်စုလီၢ်ခီၣ်ခိၣ်လၢအိၣ်ဝဲဒၣ်ဖဲ EU ဟီၣ်ကဝီၤပူၤခဲလၢာ် ကတြီဃာ်ဝဲဒၣ်ဒီး တၢ်ဟ့ၣ်ဝဲဒၣ်ကျိၣ်စ့မ့တမ့ၢ်မုၢ်ကျိၤဝဲၤကွာ် ဂံၢ်ခီၣ်ထံးဆူ EU ထံဖိကီၢ်ဖိတဖၣ် အအိၣ်စ့ၢ်ကီးတြီဃာ်ဝဲဒၣ်န့ၣ်လီၤ. တကးဒံးဘၣ် ပှၤလၢတၢ်ဟံးအရ့တဖၣ်အံၤ တၢ်နုာ်လီၤဒီး တၢ်လဲၤထီၣ်က့ၤလီၤဆူ EU ထံကီၢ်တဖၣ်အပူၤစ့ၢ်ကီး ဘၣ်တၢ်ကးတံာ်ကွံာ်ဝဲဒၣ်န့ၣ်လီၤ. တဘျီအံၤအပူၤ EU ဟံးန့ၢ်ဝဲဒၣ်အရ့လၢ ပၣ်ဃုာ်နွံဂၤဒီးတၢ်ကရၢကရိသၢဖုလၢ အဘၣ်ထွဲဘၣ်ဃးဒီး ကြားဖြတ် တၢ်မၤတဖၣ်န့ၣ်လီၤ. DKBA မဲာ်ညါ Cambodia ထံကီၢ်အပူၤ Price Holding Group ဒီး အကရၢခိၣ် Shanghai Yinbin Group ဒီး အကရၢခိၣ် Chu Hong Bio တဖၣ်စ့ၢ်ကီး ပၣ်ဃုာ်ဝဲဒၣ်န့ၣ်လီၤ. ဖဲ 2024 နံၣ် လါအီးကထိဘၢၣ်အပူၤ ဖဲရၤမတံကီၢ်ဆၣ်စုကိၢ်ကိၤဒီး တၢ်လီၢ်ကပိာ်ကပၤ ကြားဖြတ် တၢ်မၤတဖၣ်အပူၤ ပှၤလၢအဘၣ်ဘျုးဘၣ်ဖှိၣ်လၢအမ့ၢ် စီၤဆံသူ စီၤမီၢ်သူဒီး စီၤတ့ၢ်ဝ့တဖၣ်စ့ၢ်ကီး EU ဟံးအရ့ဒ်န့ၣ်လီၤ. အဝဲသ့ၣ်တၢ်ကရၢကရိအံၤ တမ့ၢ်ဒၣ် DKBA ဘၣ်ဒီး မ့ၢ်ဝဲဒၣ် BGF KNA လၢအဟူးဂဲၤဖဲရၤမတံဟီၣ်ကဝီၤပူၤတဖၣ်န့ၣ်လီၤ. DKBA အံၤ လၢအပူၤကွံာ် အမဲရကၤတြီဃာ်အရ့အဖီခိၣ် ပာ်ဖျါထီၣ်ဝဲဒၣ်လၢ အဝဲသ့ၣ် Facebook အပူၤ လၢတဟံးဝဲ တၢ်ဘၣ်ဘျုးလၢ တၢ်မၤတဖၣ်အိၣ်ဒီး တမၤစၢၤဝဲဘၣ်အဂ့ၢ် ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်လၢခံကတၢၢ်တယုၢ်န့ၣ်မ့ၢ်ဝဲဒၣ် သုးမီၤစိရိၤ ခမရ 557 ရ့ၣ်အပူၤ သုးဖိတဂၤဟဲဟ့ၣ်လီၤအသးဆူ KNLA အိၣ်ဃုာ်ဒီးတၢ်စုကဝဲၤန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ်သုးက့နီၣ်ဂံၢ် 6 KNLA သုးအအိၣ် သုးမီၤစိရိၤ ခမရ 557 သုးရ့ၣ်ပူၤ သုးဖိသးနၢ်လံ 24 နံၣ်အံၤ ဖဲ 2026 နံၣ် လါယူၤလံ 29 သီအနံၤ ဃ့ၢ်ဖျိးကွံာ်ဝဲဒၣ်လၢသုးကလၢၤဒီး ဖဲ 2026 နံၣ် လါအီကူး 1 သီအနံၤ ဟဲစိာ်ဃုာ်ဒီးတၢ်စုကဝဲၤဒီး ဟဲနုာ်လီၤဟ့ၣ်လီၤအသးန့ၣ်လီၤ. သုးဖိသးနၢ်လံလၢဟဲစိာ်ဃုာ်ဒီး MA1 တခိၣ် ကျိချံဒၢယဲၢ်ခါဒီး ကျိသၣ်အဖျၢၣ် 300 အံၤ KNLA တူၢ်လိာ်မုာ်အီၤဒီး ခီဖျိလၢ ထံၣ်က့ၤဝဲတၢ်မ့ၢ်တၢ်တီဒီး တအိၣ်လၢၤဖဲသုးမီၤစိရိၤ တၢ်ပၢဖီလာ်ဘၣ်ဒီး ဟဲနုာ်လီၤဟ့ၣ်လီၤအသးအဃိ ဘၣ်တၢ်ဟ့ၣ်မၤလၤကပီၤအီၤ ကျိၣ်စ့တၢ်ဟ့ၣ်ကနၢၤတဖၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢအံၤ ဖဲသုးမီၤစိရိၤ ဟံးန့ၢ်ဆူၣ်တၢ်စိတၢ်ကမီၤအဆၢကတီၢ်အပူၤ သုးဖိလၢဘၣ်တၢ်ထၢန့ၢ်ဆူၣ်အီၤတဖၣ် လၢတၢ်ကသီဒၢဝဲဒၣ် အဝဲသ့ၣ်အသးသမူဒီး တၢ်အိၣ်မူဆူညါအဂီၢ် ကဟဲဟ့ၣ်လီၤက့ၤအသးဆူတၢ်ပၢၢ်ဆၢကရူၢ်ကရၢ လၢအအိၣ်ဘူးဒီးအီၤတဖၣ် လၢအအိၣ်ဘူးဒီးအီၤအိၣ်ဝဲအဂ့ၢ် ဆီၣ်သခူထီၣ်ဝဲဒၣ်န့ၣ်လီၤ. တနံၤအံၤဒ်န့ၣ် တၢ်ကစီၣ်ဒုးကအိၣ်ဒၣ်ထဲအံၤလီၤ.